ကဲ ကဲနီၤ ပုၢ်သ့ၣ်ဝဲၢ်သ့ၣ်ဧၢ, ခဲခဲအံၤန့ၣ် ယကဟဲလၢ ကိၣ်ယွၤမိၢ်အဟံၣ် အကဲယမုၢ်ဂၤန့ၣ် အကဲဝဲအဝၤနၤ ဒီပုၢ်ဝဲၢ်ဒီးယမိၢ်အံၤဂၤ, ကိၣ်ယွၤလၢအအိၣ်ဒီးပှၤဖဲ ယတခွါလီၤ ယဒီတခွါလီၤ. ကဟဲပျးသုလၢအမိၢ်, ဟဲတဲပျးမိၢ်မ့ၣ်ဖိဒိၣ်ကၢ်လံၤ လံၤဖိလိၤဖိန့ၣ်, အသ့ၣ်ညါကိၣ်ယွၤ မ့ၢ်အသ့ၣ်ညါကိၣ်ယွၤအမိၢ်ယၤနၤ ဘူးကလဲၣ်, ပကလဲၤသံကွၢ်ကွၢ်နၤ ခဲခဲအံၤ ကိၣ်ယွၤမိၢ်, နဆဲးကိၣ်ယွၤမိၢ်လံ, ကိၣ်ယွၤမိၢ်အံၤ, အဝဲဒီပုၢ်ဝဲၢ်မါ, His name, my name, Kabu Hai, Kabu Kami. His name, yeah, the same name, yeah. အဝဲပှၤကိးန့ၢ်အမံၤလၢ, ဖိဒၣ်ပှၤကိးန့ၢ်အမံၤလၢကဲဘျုးဟဲမး, အအိၣ်ဖျဲၣ်အဘၣ်လၢယဟဲမး. ကဲဘျုးဟဲဘျီန့ၣ်, အဘျီကဲဘျုးဟဲ, အတဲပျး အအိၣ်ဖျဲၣ်ဃာ်ဘၣ်လၢယဟဲမး, ယဟဲမံဖံမး. လၢဖိဒိၣ်ခွါ, အိၣ်ပှဲၤနံၣ်လဲၣ်, နအိၣ်ပှဲၤနံၣ်လဲၣ်, ဆိကမိၣ်, 18 နီၤ, 18 ကဘၣ်မ့ၢ် 18, အနအိၣ်ဖျဲၣ်ဃာ်ဘၣ်ယဟဲဖဲန့ၣ်ဧါ 18 န့ၣ်, အံၤဝဲတ့ဖိခွါဒိၣ်အဂ့ၤမး, ဒိၣ်ဖိခွါစီၣ် အအိၣ်ဖဲလဲၣ်, စလံနၤ လဲၤအိၣ်ဖျဲၣ်ဖဲလဲၣ်, အိၣ်ဖျဲၣ်ကီၢ်ချၢ စလံနၤ, လဲၤအိၣ်ဖျဲၣ်လၢကီၢ်ချၢ, အိၣ်ဖျဲၣ်ကီၢ်ချၢကိးဂၤဒဲးဒီး အလဲၤဂၤ, အလဲၤဂၤဖိနီၢ်ဂၤဒဲး အလဲၤမုၣ်ကနီၤ, အလဲၤဂၤအဖျီသးဝံၤလီၤ, အမါလဲၤလၢ ကွၢ်ကွၢ်အံၤ အိၣ်လၢအီစထြ့လယါ တၢ်ကိၢ်ပှံၢ်ဖိဘၣ်လဲၤကုၢ်မ့ၢ်အိၣ်ယါဒ်ပှၤ ဟဲခီဖျိနၤ, အဝဲကမူကုၢ်ဒ်တကးဝဲ, ကုၢ်ဒီနံၤယါအံၤ မ့ၢ်အိၣ်ကုၢ်ဒီနံၤယါ. You forget? You want to go back? He don't like, he don't like Thailand. အဝဲကဒီးဘၣ်မုာ်လၢဖးဒါမး ဖးဒါ, He don't like Thailand. No, no PlayStation. No PlayStation. ဟဲဝဲမုာ်ဟးတၢ်မုာ်, နၢ်ကုၢ်တဲဝဲဒၣ် ဟးဂုာ်စံၣ်တုၤလၢတၢ်သးန့ၢ်လၢၤဘၣ်န့ၣ်, အိၣ်လၢဒၢမုာ်ဘၣ်သးဟး. It's not good? Why? ကဲလၢယမုၢ်ဂၤ ယမုၢ်ဂၤ, ယဟဲထံၣ်ဒီးပှၤသီတဂၤ မုၢ်ဂၤ, ခဲခဲ ယကတဲ, ယဒိၣ်မး, ယကတဲယမုၢ်ဂၤကဲ ယကမၤ video အသီတကုာ်. ကဲ အဝဲန့ၣ်မုၢ်ဂၤနီၤ, မုၢ်ဂၤ, ကဲ, မုၢ်ဂၤ မုၢ်ဂၤဖးဒိၣ်, အန့ၣ်အကဲဝဲဒၣ်, ယဟဲထံၣ်ဒီးပှၤသီတဂၤန့ၣ် အကဲဝဲယမုၢ်ဂၤ, ယဖိယလံၤသ့ၣ်န့ၣ် တသ့ၣ်ညါနၤဒံးဘၣ်, ယဟဲဘၣ် ခဲမဟါသၣ်ခဲဟဲလီၤမး, အကဲဝဲ တံနီၤ, တံဒီးယမိၢ်န့ၣ်, ဒီပုၢ်ဝဲၢ်နီၢ်နီၢ်လီၤ. ယတံဒုးတအိၣ်လၢၤဘၣ် 4 နံၣ်လံနီၤ, လၢတချုးဘၣ်, နံၣ် 20 လံဟါ. လဲၤဒံးဝဲလဲၤကလဲၤခဲမုၢ်ဆ့ၣ်, အဝဲအံၤဟဲက့ၤအိၣ်ကိး, အကဲဝဲကိၣ်ယွၤမိၢ်နီၤ, ကိၣ်ယွၤမိၢ်ဟံၣ်လီၢ်မုာ်မး အဲအိၣ်ဖဲသ့ၣ်တဝံသၣ်ထီၣ်ဒီဒူၣ်, ကဲမုၢ်ဂၤ, နအိၣ်ပှဲၤနံၣ်လဲၣ်, 74 လံနီၤ, အဝဲ, 74 နံၣ်လံမး ကဲအီၣ်ကဲဒံးနီၤ, ကဲ, ဖိသၣ်ဃုဝါကၠီနီၤမုၢ်နီၤ, ကဲ, နဖိလံၤအိၣ်ပှဲၤဂၤပှဲၤဂၤ မၤဘၣ်ဒံးဝဲဒၣ်နီၤ, ဖိလံၤမၤဘၣ်ဝဲယဲၢ်ဂၤဒီး ဖိယဲၢ်ဂၤနီၤ, အဝဲကိၣ်ယိၤန့ၣ်လၢပှဲၤဂၤတဂၤလဲၣ်, လွံၢ်ဂၤ လွံၢ်ဂၤဂၤနီၤ, တၢတဂၤဟီဒုး, ပလဲဖီ, လၢနီၢ်လဲဖီ, ခံဂၤထူမူဖီ, ထူမူဖီ, အဝဲသၢဂၤ brother ဖီ, brother ဖီ, လွံၢ်ဂၤဖးယိၤဟဲ, ဖးယိၤဟဲ, ယဲၢ်ဂၤမုၢ်ကုၢ်, မုၢ်ကုၢ်, ကဲယဆိကမိၣ်န့ၣ်, ယကလဲၤက့ၤယဖိအကိးဂၤဒဲး မ့ၢ်တုၤအတုၤန့ၣ်ဘၣ်, အဝဲ, ယအဲၣ်ဒိးဟးဃုစၢၤမး, အဝဲ, နီၢ်လဲဖီဒၣ်အိၣ်လၢကီၢ်ဘ့ခိၣ်နီၤ, ကီၢ်ဘ့ခိၣ်ပလဲၤအီၣ်တၢ်ကုၢ်ပူၤ မ့ၢ်လဲၤတုၤအတုၤအဘၣ်လဲၤ, အဒၢးအဟံၣ်န့ၣ်လဲၤကါကျဲတုၤဘၣ်နီၤ, တုၤဝဲ, တုၤဧါ, ကါကျဲတုၤ, ဘၣ်မၢမၤဂၤ လဲၤနီၤ, ကီၢ်စ့လိဒၣ်ဒၣ် လဲၤလီၤက့ၤလၢန့ၣ်တကဲလီၤ, ကလဲၤအိၣ်ကိးနီၢ်လဲဖီ ဆိကမိၣ်, နီၢ် brother ဖီအိၣ်လၢထံလီၤသံးနီၤ, ထံလီၤသံး, ယမ့ၢ်လဲၤမ့ၢ်တုၤလၢယကပျးက့ၤသုတဂၤတဂၤတဂၤ, မ့ၢ်တုၤဘၣ်ပှၤမး, တခွါန့ၣ်အိၣ်အါမးနီၤ, ဝံၤလၢဒုးမုၢ်လၢကုၢ်အအိၣ်မုၢ်ယံာ်, မ့ၢ်လၢကုၢ်အအိၣ်မုၢ်ယုၢ်အဝၤန့ၣ် အဝဲ အစီၤအီၣ်လၢကီၢ်ချၢလံမး အမံၤ တလီၤဒံးဘၣ် ပှၤလိာ်ဘီယူၤလဲၤဝံၤလၢာ်လံ အိၣ်လၢအဝဲကလဲၤက့ၤလီၤ. အဝဲတဂၤ ထူမိၢ်, ထူမိၢ်ယထံၣ်အီၤမ့ၢ်ဖဲ အဆါတၢ်ဖဲန့ၣ်နီၤ, ယထံၣ်အီၤဖဲဆၣ်ပူၤ ဖဲမ့ၢ်ယတဲတၢ်တဂၤ ကဲယကပျးသု. ဝံၤလီၤဒီး အမုၢ်ဂၤနတလဲၤဟီၣ်ခိၣ်ယၤလၢတၢ်ဖီ, ယဲကမံဆံးဆံး, ဒီးထံလၢ တဲဘၣ်မဟါပှၤလဲၤကလုာ်ကိၣ်လိၣ်နီၤ, ယကွၢ်ချုးတဘျီလၢဘျီန့ၣ်, နကက့ၤမုၢ်ယုၢ်ဆံးလံ, ဖးယိၤမ့ၢ်က့ၤမးနီၤ, ဖးယိၤမ့ၢ်အိၣ်ဘၣ်ဖဲန့ၣ် ပှၤအိၣ်နီတဂၤဘၣ်လဲၣ်, ထူမိၢ်အမံလၢအဆဲးလီၤန့ၣ်, ဘၣ်ပှၤကွၢ်က့ၤ video တခါတခါနီၤ, အဝဲ ထူမိၢ် အဝၤဒီး အိၣ်လၢအူသူၣ်ထၣ်, ဟဲက့ၤလီၤမူကီး, အမံတ့ၢ်အက့ၤဧါ, ဘၣ်လဲၤယဲၢ်အူသူၣ်တၢ် မၤသးလဲၤကဲယဲၢ်, တုၤနီတဘျီဒံးဘၣ်, တုၤနီတဘျီဒံးဘၣ်, မၤပ့ၢ်လၢၤဘၣ်, ခဲအံၤမၤယၤဒီးတၢ်အိၣ်ဆူၣ်အိၣ်ချ့, အိၣ်ချ့ကနၤ, ကနၤဘၣ်ဒုးလူၤဖိလူၤလံၤကဲ, မ့ၢ်ဝဲမ့ၢ်ဝဲ, ဟဲက့ၤလၢကီၢ်ချၢလူၤ လဲၤလၢကီၢ်ဘှ့ခိၣ်လူၤ လဲၤထံလီၤသံးလူၤ လဲၤတ့တ့လၢ ပှၤညီလၢညါန့ၣ် ပှံၤမး, အဝဲသးပှၢ်နၤ 70 ဘျဲၣ် ကဆဲးဒ့လီၤမ့ၢ်ဂ့ၤ, နပူၤလီၢ်ပၢ်န့ၣ် လဲၤခိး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 ပၢလၢအသံ, ပူၤလီၢ်နာ်က့ ခိးခိးပၢလၢအသံ, ဖဲလဲၣ်ဂၤလဲၣ်, အသံ, နမါ, ဖိဒီးပူၤလီၢ်, ပူၤလီၢ်န့ၣ် အသံဖဲလဲၣ်, အသံမဲၢ်လးဝါ, သံမဲၢ်လးဝါ, သံလၢကံၢ်မဲနီၤ, အကဲဝဲဖိလၢအိၣ်န့ၣ် ယတသ့ၣ်ညါလီၤတံၢ်လၢၤ ဖါတံၢ်ဝ့ၢ်သီဖိခွါန့ၣ်, တံၢ်ဝ့ၢ်သီဖိခွါ, တံၢ်ဝ့ၢ်သီဖိခွါန့ၣ် လၢကဲသုးဘၣ်န့ၣ်, အသံလံဧါ, အသံလၢထးလံဒီး, မ့ၢ်ဧါ, 5 နံၣ်လံဒီး, အနံၣ် 10 အိၣ်လံဧါဒီး, 10 ဘျဲၣ်လံ. ယမုၢ်ဂၤယတံၢ်န့ၣ် အဝဲ အကဲပှၤယိၤကီၢ်တဂၤမး သးပှၢ်လံ, သးပှၢ်လၢသံလံ, ဘျီန့ၣ်အဖိနာ်က့သံလံက့ၤ, မ့ၢ်ကလဲၤအိၣ်ကိးဘၣ်လဲၣ်, လၢအမုၢ်ဂၤဂၤဟီဒီးအိၣ်ဒံးနီၤ, ဝဲမၤဆူၣ်တၢ်ယၤ, မ့ၢ်ဧါ, ဘၣ်မုၢ်ဂၤပှၤဒိၣ်မုၣ်လဲၤအိၣ်ကိးက့ၤပှၤတခီ, နဲလဲၤ, ဒဲမုၢ်အတဲမုၢ်မး, နတဲအဖိခွါသံန့ၣ် အသံလၢ, ယနီၣ်ဘၣ်လံ ယနီၣ်ဘၣ်လံ လၢအသံလၢ အလဲၤမူဒါအသံခါန့ၣ်ဧါ, မုၢ်ဂၤသံခါန့ၣ်လဲၤတုၤယၤ, တံၤဝ့ၢ်သီဂၤဒီးထံၣ်လၢ အဝဲန့ၣ် မုၢ်ဂၤပှၤဒိၣ်မုၣ်အဖိမုၣ်ပာ်လီၤဝဲ, ပာ်က့ၤ ဝ့ၢ်သီဒီး ခီမ့ၢ်လၢဆိးက့လီၤပှဲၤဘျီ လဲၤလဲၤကိးဘျီ လဲၤလဲၤတကိးညါထီၣ် လဲၤဘျီကိးညါ, လဲၤကဘျီဒုးဟါမၢ်ညါ, ယမိၢ်န့ၣ် ဒီပုၢ်ဝဲၢ်လၢန့ၣ် လဲၤဃၣ်ဃၣ်လံ, မ့ၢ်လၢအမိၢ်နမိၢ်ဃီပၢ်ပၢ်ဃီန့ၣ် အိၣ်က့ၤအဲၣ်ကျဲဖံဂၤလီၤမး, အိၣ်က့ၤဒီးတဂၤန့ၣ်, အိၣ်မတၤမ့ၢ်လၢ ခိၣ်ချၢဒုးအိၣ်ဒံးတံၤဘၣ်ဒိပှၢ်, တံၤဆၢ, ခံဂၤလီၤ, အဃိန့ၣ် တအါလၢၤကံဘၣ်, ပမိၢ်ဒ်လဲၣ်လဲၣ်လဲၤလူၤအီၤကလဲၤဃုအီၤအဂၤမး, လၢတုၤ, ယဒိးန့ၢ်တၢ်ဂီၤမူ အဲၣ်ကျၢၤဖံဒီးတၢ်မၤတကဲလၢၤဘၣ်လၢဟးတီခံကရီကရီမ့ၢ်, ဟဲမုၢ်ဂၤဆၢထၢၣ်ဆၢနၤကနၤလဲၣ်, ဆၢထၢၣ်ကွၢ်ဒံးဧါ, ဆၢထၢၣ်ကနၤအံၤ, မုၢ်ဂၤကနၤကွၢ်အံၤ, ဆၢထၢၣ်လီၤနီၤ, စံၣ်တၢ်န့ၣ်ဒံးဧါမုၢ်ဂၤ, စံၣ်တၢ်မးမးန့ၣ် တူၢ်ဆါကၠီလံ ဒီး, နမုၢ်ဂၤန့ၣ် နစံၣ်, နစံၣ်ဒံးတၢ်ဒံး, စံၣ်မးမးလဲၣ်, လဲၤစံၣ်န့ၢ်စါဝါဘၣ်ကံမး, နီၢ်အဲၣ်ဟဲက့ၤစံၣ်မၤသးလၢ အဝဲဖါတံၢ်ယၤယတသ့ၣ်ညါအံၤ, ဘျီယဒိၣ်ဘၣ်န့ၣ်မး အစံၣ်တၢ်အံၤ မဟါလဲၤစံၣ်တမ့ၢ်ထူလဲၤစံၣ်မတၤလီၤ ခံဂၤသၢဂၤညါ, မုၢ်ဂၤနီၤ တၢ်ဘျုးနီၤ ဟဲက့ၤထံၣ်နၤနီၤ အိၣ်ဆူၣ်အိၣ်ချ့နီၤ, အဝဲန့ၣ် နၢ်မိၢ်ကဟဲက့ၤလီၤ အိၣ်ကနၤဟဲက့ၤ, ဟဲလီၤလၢကါ အဝဲန့ၣ်ဟးတကဲလံဘၣ် အဝဲဖှဲးတုၤဒၣ်ဝဲတဒံလီၤ, အဟးကစုကစုလီၤ, အဝဲဖှဲးအသးညါမး ဖှဲးသး, အတဒံတအိၣ်လၢၤဘၣ်ဝဲ, ဖုးကၢ်, နီၤ မုၢ်ဂၤနီၤ တၢ်ဘျုးနီၤ, အဒ်သိးဒီး ဆၣ်ဖံလၢမုၢ်န့ၣ် ဖှဲးတုၤထီၣ်အဒံဘၣ် တုၤလၢဒံဘၣ်, မၤပ့ၢ်လၢၤဘၣ်န့ၣ်, တဖုလၢ်, ခံဆၣ်ခံလၢပၢ်နၤလဲၤတတုၤဒံး, တၢ်လဲၤမုၢ်ဂီၤဒီးမၤဃုအဃုလိာ်သးလၢဆၢပူၤဃုလိာ်သးတဘၣ်လၢဟဲက့ၤကၠီ, တၢ်ဘျုးနီၤ မုၢ်ဂၤနီၤ, နမၤဝဲ, နအဲၣ်ဒိးတဲက့ၤဝဲ ဖိဒိၣ်ကၢ်လံၤလၢအအိၣ်လၢန့ၣ် အိၣ်တဘျုးဂၤညါမး, မုၢ်ယ့ၢ်ပၢ်အရံၣ်ဖိဃီဖိ ယဒီပုၢ်ဝဲၢ်ဟံၣ်ဖိဃီဖိ ကဲနအဲၣ်ဒိးတဲ နတဲက့ၤဝဲတက့ၢ်, ဆၢက့ၤဆၢဝဲလၢနံၣ်ထီၣ်တလါသး နအဲၣ်ဒိးတဲတဲဝဲက့ၤ, မုၢ်ယူပၢ်, နၤန့ၣ်တလီၤ, နစ့ၣ်ကပၢ်, ဆ့က့မိၢ်, နီၢ်ဘံ, ဟဲကယွၤပၢ်, ကဲ နအဲၣ်ဒိးတဲဝဲတဲဝဲက့ၤ နတဲအဲၣ်ဒိးတဲမံၤမံၤ ထံအိၣ်ဖျဲၣ်ကဟဲစိာ်န့ၢ်နၤ တၢ်သူၣ်ဖှံသးညီ တၢ်သူၣ်ခုသးခုနီၤ, တၢ်အိၣ်ဆူၣ်အိၣ်ချ့, ပူၤဒုၣ်ပူၤဒါ မံမုာ်အီၣ်ဝံၣ်, မၤန့ၢ်အီၣ်ကဲ, မၤထီၣ်အီၣ်ထီၣ် မၤတမံအီၣ်သးနံၣ်. တၢ်ဘျုးတၢ်ဘျုး, မုၢ်ဂၤယသးမ့ၢ်ပှၢ်ယီၤ ယနံၣ်မ့ၢ်ပှဲၤတနၤ ယဟးန့ၢ်လၢၤဘၣ်, လၢခဲအိၣ် 50 ဘျဲၣ် ယနာ်က့ဒီး ဟးတကဲလဲၣ်, ကဲထီၣ်ကလီခံနံၣ်လဲၣ်, Bye bye. Bye bye. ကၠူကၠူ, ကၠူကၠူ.